လၢအဂ့ၤတဘျီကဒီး ဂီၤမီၢ်တကိးဒီပုၢ်ဒီဝဲၢ် ကညီဖိခဲလၢာ်ခဲဆ့, မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤသ့ၣ်တဖၣ်, ဟဲကဒီးလံတဘျီဒီး ယအိးထီၣ်တၢ်ကစီၣ် မးမးဒီးဝဲ ဖဲမၤန့ၢ်ပှၤမၤတၢ်ကမၣ်တဖုအဂ့ၢ်အကျိၤ, ဒီးပှၤလံၣ်အီၣ်လီအီၣ်တၢ်သ့ၣ်တဖၣ် ဝဲဂဲၤဝဲတၢ်သရူးတၢ်ကမၣ်သ့ၣ်တဖၣ်န့ၣ် တခါန့ၣ်လီၤ. ကိးမုၢ်နံၤဒဲးမၤအါထီၣ်ဝဲအဆံးအဒ့, ဒီးဒုးဒိၣ်ထီၣ်ဝဲဒၣ်တၢ်ကစီၣ်န့ၣ် ဟူထီၣ်သါလီၤမးလၢ အဝဲကီၢ်ကၠီၣ်တဲၣ်အပူၤဒီးလၢဟီၣ်ခိၣ်ဒီဘ့ၣ် ဆၢကတီၢ်ခါအံၤန့ၣ် ယအဲၣ်ဒိးဟဲပဲာ်ထံနီၤဖးဝဲဒၣ် ကီၢ်ကၠီၣ်တဲၣ်အတၢ်ကစီၣ်သ့ၣ်တဖၣ်နီၤ, ဒီးပဒိၣ် ကီၢ်ကၠီၣ်တဲၣ်အပဒိၣ် အတၢ်ဒုးဟူမံၤဖျါသၣ်ဝဲဒၣ် တၢ်ကစီၣ်တခါခါ သ့ခဲလၢာ်လီၤနီၤ, ကွၢ်လၢတခါဂ့ၤခါဂ့ၤ, ဒီးယတၢ်ပဲာ်ထံနီၤဖးအခိၣ်တီန့ၣ်မ့ၢ်ဝဲဒၣ် ဘၣ်မနုၤလဲၣ် ပဒိၣ်ဘၣ်ဒုးဟူထီၣ်သါလီၤထဲတၢ်ကစီၣ် The Icon တခါလဲၣ်. ကတဲမၤယါန့ၣ် ဘၣ်မနုၤလၢပဒိၣ် ဘၣ်ဒုးဟူထီၣ်သါလီၤတၢ်ကစီၣ်ထဲတခါလဲၣ်. အဝဲဒၣ်န့ၣ်မ့ၢ် တၢ်ပဲာ်ထံနီၤဖးအခိၣ်တီ ဒီပုၢ်ဝဲၢ်ဧၢ, တၢ်လၢ ကီၢ်ကၠီၣ်တဲၣ်အန့ဆၢၣ် အဲၣ်ဒိးတဲမၤဒ်န့ၣ် ကီၢ်ကၠီၣ်တဲၣ်အန့ဆၢၣ်န့ၣ် တၢ်မၤအသးဒ်အံၤန့ၣ် ကဲထီၣ်ဝဲဒၣ်အသးထီဘိ လၢကီၢ်ကၠီၣ်တဲၣ်အပူၤ ပဒိၣ်ပပှၢ်သ့ၣ်တဖၣ်လၢကီၢ်ကၠီၣ်တဲၣ်ပူၤနီၤ တဘျီလၢ်လၢ်ဖဲဘၣ်တၢ်ဃုထံၣ်အဝဲသ့ၣ်အတၢ်ကမၣ် ဒီးဘၣ်တၢ်ဆီၣ်သနံးအဝဲသ့ၣ်လၢထံဖိကီၢ်ဖိနီၤ လၢတၢ်ဃ့က့ၤတၢ်ထ့သိးတုၤသိး ဒီးတၢ်ဃ့က့ၤတၢ်ခွဲးတၢ်ယာ် ဒီးတၢ်ပာ်ဖျါထီၣ် အဝဲဒၣ်သးလၢတၢ်လၢ ထံဖိကီၢ်ဖိလီၤကီဒီးဘၣ်သးဝဲသ့ၣ်တဖၣ်မ့ၢ်အိၣ်န့ၣ်, ဒီးထံဖိကီၢ်ဖိ မ့ၢ်တၢ်ဂ့ၢ်လၢအရ့ဒိၣ်မ့ၢ်ကဲထီၣ်သးန့ၣ် အါတက့ၢ်န့ၣ် ယိၤအပဒိၣ်န့ၣ် အဝဲဒၣ်ကးဘၢဝဲဒၣ်လၢတၢ်ကစီၣ် ဒီပုၢ်ဝဲၢ်ကနၣ်ပၠးဝဲယတၢ်ပဲာ်ထံနီၤဖးနီၤ, မ့ၢ်ဘၣ်ဒီး comment နီၤ, မ့ၢ်တဘၣ်ဘၣ်ဒီး comment, တၢ်ထီဘိတဘိယူၢ်ဃီလီၤနီၤ. ပဟ့ၣ်တၢ်ဒိပှၤလၢအကမၤကွၢ်ဝဲဒၣ်ပဒိၣ်အတၢ်ကမၣ် န့ၢ်က့ၤပဒိၣ်အပှၤလၢ အအိၣ်လၢ ဖါတံၢ်တဖၣ်ဖၣ်လၢအမ့ၢ်ပဒိၣ်, တၢ်ဂ့ၢ်မ့ၢ်ကဲထီၣ်သးဒ်အံၤန့ၣ် ပဒိၣ်န့ၣ် အဝဲလိာ်ကွဲဒိၣ်ထီၣ်ဝဲတၢ်ကစီၣ်တခါလၢအဲၣ်ဒိးဝဲလၢထံဖိကီၢ်ဖိန့ၣ် ကကနၣ်ဃုာ်န့ၢ်တၢ်ကစီၣ်တခါ ကပိာ်ထွဲန့ၢ်တၢ်ကစီၣ်တခါဒီး မၤဝဲလီၤတံၢ်လီၤဆဲးစ့ၢ်ကီးလီၤ. ဒီးလူၤဖီၣ်ဝဲဒၣ်ပှၤလၢအမၤတၢ်ကမၣ်န့ၣ် မၤဝဲတုၤလီၤတီၤလီၤ, ဒီးမၤဝဲဒၣ်ချ့သဒံး တၢ်ကဲထီၣ်လိၣ်ထီၣ်န့ၣ် မ့မ့ၢ်လၢတၢ်ကစီၣ်လၢအဘၣ်ဃးဒီးပဒိၣ်လၢထံဖိကီၢ်ဖိ သမံသမိးပဒိၣ်မ့ၢ်တအိၣ်ဘၣ်, ဒီးထံဖိကီၢ်ဖိအတၢ်တီၣ်ထီၣ်ပတံထီၣ်, ဒီးလဲၤပာ်ဖှိၣ်ထီၣ်သး ဃ့က့ၤတၢ်ထ့တုၤသိးတုၤသိးဒီးတၢ်ခွဲးတၢ်ယာ်မ့ၢ်တအိၣ်ဘၣ်န့ၣ် တၢ်ကစီၣ်န့ၣ် အတဒိၣ်ထဲဘၣ် ဒီပုၢ်ဝဲၢ်သ့ၣ်. လၢတၢ်န့ၣ်အဃိသတးန့ၣ် မုၢ်မဆါတနံၤညါအံၤ ဒီးတလါကျၢၤဃၣ်ဃၣ်န့ၣ် ယနၢ်ပၢၢ်လၢပဒိၣ်န့ၣ်ဟ့ၣ်တၢ်အရ့ဒိၣ် တမ့ၢ်လၢ အဝဲဒၣ် ပတဲဒ်လဲၣ် တမ့ၢ်လၢတၢ်ကစီၣ်တခါအံၤန့ၣ် ကဘၣ်မၤဝံၤကွံာ် ထဲချ့သဒံး ဒ်န့ၣ်ဒီး အတမ့ၢ်စ့ၢ်ကီးဘၣ်. အဝဲဒၣ်မ့ၢ်တၢ်တမံၤလၢ ပတဲဒ်လဲၣ်နီၤ ကးဘၢဝဲဒၣ် ပှၤထံဖိကီၢ်ဖိအနၢ်ကုဒီးသ့, ဒီးဒုးထံၣ်ဝဲဒၣ်လၢတၢ်ပညိၣ်တခါအံၤလီၤ. နကဘၣ်ကွၢ်တၢ်ပညိၣ်တခါအံၤလီၤ. အကါဃၢၤရၢန့ၣ် ဒ်သိးထံဖိကီၢ်ဖိ ကသးပ့ၤနီၣ်ကွံာ်ဒၣ်ဝဲလၢအလီၢ်ခံ လၢတၢ်န့ၣ်အဃိန့ၣ် တၢ်ဂ့ၢ်ဖးဒိၣ်န့ၣ် အအိၣ်ဝဲဒၣ်ခံခါလၢကီၢ်ကၠီၣ်တဲၣ်ပူၤခါအံၤန့ၣ် လၢထံပှၤလၢ အဘူးအတံၢ်အသုးအညိသ့ၣ်တဖၣ်တီၣ်ထီၣ်ဝဲ တၢ်ဂ့ၢ်တၢတခါန့ၣ် မ့ၢ်ဝဲဒၣ် တၢ်ဘၣ်လူၤဖီၣ်က့ၤဝဲဒၣ် စီၤစီၤတဂၤလၢအမ့ၢ်သုးခိၣ်ဖးဒိၣ်အမံၤလၢဖံစး လၢအအိၣ်ဝဲဒၣ်လၢဖုၣ်ထါအဖါတံၢ်အပူၤ, ဒီးဖုၣ်ထါအဖါတံၢ်န့ၣ် တကျဲးစၢးမၤဝဲတၢ်နီတမံၤဘၣ် တုၤလၢအခီၣ်ထံးဒီးတဟ့ၣ်ဝဲစ့ၢ်ကီးတၢ်ကမၣ်ဘၣ်. ဖဲအပူၤကွံာ်အံၤန့ၣ် ကထုးထီၣ်ကွံာ်ဝဲဒၣ်လၢဘျီၣ်ကရူၢ်ဖိဧါ, ဒုးမၤဝဲဒၣ်သ့မး, ယနၢ်ပၢၢ်လၢမၤဝဲဒၣ်လံ. ဘၣ်ဆၣ်သနာ်က့ တပိာ်ထွဲဝဲဒ်သိးလၢ အဘၣ်ဟဲက့ၤတူၢ်တၢ်ကမၣ် မၤတၢ်ကမၣ်မၤသံပှၤ တစှၤန့ၢ် 85 ဂၤဘၣ်. မ့ၢ်ပှၤလၢဟ့ၣ်လီၤတၢ်ကလုၢ် သုးခိၣ်တဂၤဖဲအကဲသုးခိၣ်ခါ, ခဲခဲအံၤန့ၣ် အဝဲကဲဝဲဒၣ် ပှၤခိၣ်ပှၤနၢ်တဂၤလၢ ဟူမံၤဖျါသၣ်စ့ၢ်ကီး, အိၣ်ဒီးတၢ်စိတၢ်ကမီၤစ့ၢ်ကီး. ဘၣ်ဆၣ်သနာ်က့နီၤ တၢ်တၢၣ်အီၤသ့ၣ်တဖၣ်န့ၣ် အနံၣ်ပှဲၤလဲၣ် အလါပှဲၤလဲၣ်လံလဲၣ်လီၤနီၤ. ထုးဖျါထီၣ်က့ၤဖဲအဘူးကလၢာ်တၢ်တလါညါအံၤလီၤဒီး အိၣ်တ့ၢ်က့ၤထဲ 7 သီလီၤ ပှၤတဂၤအံၤ အတၢ်ကမၣ်ကပူၤလီၤန့ၣ် ပဒိၣ်မၤတသ့ဘၣ်ခွါဧါနီၤ. တၢ်သံကွၢ်န့ၣ် အိၣ်ထီၣ်ဝဲဒၣ်လၢပှၤလၢအဘူးအတံၢ်သုးညိ ပှၤသံသ့ၣ်တဖၣ် အဘူးတံၢ်သုးညိပာ်ဖျါထီၣ်ဝဲ ပဒိၣ်ဒီးအိၣ်ဒီးတၢ်စိတၢ်ကမီၤဒီး ဆဲးကျိး ကီၢ်တဘ့ၣ်လၢပှၤမၤတၢ်ကမၣ်တဂၤ သုးခိၣ်တဂၤလဲၤစံၣ်အိၣ် သုးခိၣ်လီၢ်လံၤတဂၤလဲၤစံၣ်အိၣ်န့ၣ် ဒီးမၢပှၤဖီၣ်ဆှၢန့ၢ်နၤ အဝဲန့ၣ်တၢ်ညီကၢ်ကံးထ့န့ၣ်လီၤ. အတမၤဝဲဘၣ်. ပာ်ဖျါထီၣ်ဝဲဒၣ်လၢတၢ်ကဟုကယာ် ဒီးတၢ်ယူၤဘၣ်ယီၣ်ဘၣ်ဝဲဒၣ် ပှၤဖးဒိၣ်တဂၤအံၤကစၢ်န့ၣ်အသိးနီၤ. လၢတၢ်န့ၣ်အဃိသတးန့ၣ် တၢ်ဂ့ၢ်တၢတခါနီၤ လၢကဘၣ်မၤဝဲချ့နီၣ်မ့ၢ်အမၤတၢ်ဂ့ၢ်တခါအံၤဒံး, တၢ်ဂ့ၢ်တခါအံၤ မၤကယီကယီဒီး ပာ်န့ၢ်အဟၢအယၤဒ်သိးလၢ တၢ်အီၣ်ကဘျံး တၢ်လံၣ်တၢ်လီဘၣ်ဃးလၢ company ဒ်အခီၣ်တခါအံၤဒီး boss သ့ၣ်တဖၣ်ဒီး အပှၤဒီးမုၣ်ဂဲၤဒိခွါဂဲၤဒိန့ၣ် လဲၤဒၣ်ဝဲလၢအပတီၢ်ပတီၢ်န့ၣ်အသ့လီၤ. တဘၣ်လိၣ်မၤကိၢ်မၤဂီၤဒီး တဘၣ်မၤဒိၣ်ထီၣ်တၢ်ကစီၣ်ထဲထဲန့ၣ်ညါတဘၣ်. တၢ်လၢကဘၣ်မၤဝဲချ့ချ့န့ၣ် လူၤဖီၣ်က့ၤ ပှၤမၤသံတၢ်ခိၣ်တဂၤန့ၣ် မၤသံပှၤကညီ အဂၤ 80 ဘျဲၣ်တဂၤန့ၣ် တၢ်ဂ့ၢ်ခံတခါတခါ ပှၤကညီဖိသ့ၣ်တဖၣ် လၢအဘၣ်ကီဘၣ်ခဲလၢ တၢ်လီၢ်လၢ ဖ့ၣ်ဘူရံ လၢဘံလံအိၣ်တၢ်လီၢ် ဃ့က့ၤတၢ်ခွဲးတၢ်ယာ်ဒီးတၢ်အုၣ်ကီၤသးလၢပဒိၣ်, ဒီးတကးဒံးဘၣ် ကီၢ်ကၠီၣ်တဲၣ်ဒီတဘ့ၣ်ညါ ယိၤမ့ၢ်ဂ့ၤ ပာ်ဖှိၣ်လိာ်သးဒီးပှၤကညီ အဝဲလဲၤဃ့က့ၤဝဲ တၢ်အိၣ်တၢ်ဆိး တၢ်ခွဲးတၢ်ယာ်ဒီးတၢ်ဖံးအီၣ်မၤအီၣ်လီၢ်အတၢ်ခွဲးတၢ်ယာ်, ပဒိၣ်တကနၣ်ဃုာ် တပာ်ဝဲလၢတၢ်ရ့ဒိၣ်လၢ အကမ့ၢ်ဝဲဒၣ်ထံဖိကီၢ်ဖိအတၢ်ကီတၢ်ခဲဘၣ်. အဝဲန့ၣ်တၢ်လၢယအဲၣ်ဒိးပဲာ်ထံနီၤဖး တစဲးဖိနီၤ ဂိၤမီၣ်တကိး ကနၣ်ဘၣ်တဘၣ်လဲၣ် ဘၣ်မတၤဒုလဲၣ် ပဒိၣ်ဘၣ်လိာ်ကွဲ တၢ်ကစီၣ်တခါလီၤ ဒုးဒိၣ်ထီၣ်ဒီး တၢ်ကစီၣ်ကါဃၢၤန့ၣ် ဘၣ်မတၤဒုလဲၣ် တကနၣ်ဃုာ်ဝဲဘၣ်ဒီး မူဒါလၢဘၣ်မၤဝဲန့ၣ် တထုးဖျါထီၣ်ဝဲ ဒ်သိးလၢထံဖိကီၢ်ဖိ ကွၢ်ဟုၣ်ကွၢ်စူၣ် ဒီး ပိာ်ထွဲဘၣ်န့ၣ်လီၤ. ဘၣ်မတၤဒုလဲၣ်နီၤ အဝဲဒၣ် ဆိကမိၣ်ဝဲဒၣ်လၢ မ့ၢ်ဒုးအိၣ်ထီၣ်တၢ်ကစီၣ်ဖးဒိၣ်တခါအံၤ ကကးဘၢဒၣ်ဝဲအဝဲသ့ၣ်အတၢ်ကမၣ်, ကကးဘၢဒၣ်ဝဲအဝဲသ့ၣ်အတၢ်တကနၣ်ဃုာ် ထံဖိကီၢ်ဖိအတၢ်ကီတၢ်ခဲဘၣ်န့ၣ် ကလီၤဘၢဒၣ်ဝဲပှၤထံဖိကီၢ်ဖိသ့ၣ်တဖၣ် ပှၤလၢကီၢ်ကၠီၣ်တဲၣ်ပူၤယိၤပှၤကညီသ့ၣ်တဖၣ် ပိာ်ထွဲဒၣ်ဝဲတၢ်ကစီၣ်တခါအံၤမ့ၢ်အါ, အဃိန့ၣ် လိာ်ကွဲတံၤတံၤ တၢ်ကစီၣ်သန့ပှဲၤသန့လဲၣ် လိာ်ကွဲမ့ၢ်အါ အဝဲဟ့ၣ်ဂံၢ်ဘါ အိၣ်ကဲထီဘိလီၤ. တမ့ၢ်ထဲတဘျီဘၣ် စးထီၣ်မ့ၢ်လၢကီၢ်ကၠီၣ်တဲၣ်အပဒိၣ်ထီၣ်ပှဲၤဒၣ်လၢ ပသ့ၣ်ညါထီၣ်သးဒီး ပနၢ်ပၢၢ်နၢ်ဘှါတၢ်န့ၣ် တၢ်ဂ့ၢ်ယဲန့ၣ် ကဲထီၣ်ဝဲသးထီဘိန့ၣ်လီၤ. ကတဲမး မ့ၢ်လၢတၢ်မနုၤအဃိလဲၣ်နီၤ. တၢ်တထံၣ်န့ၣ် ယပဲာ်ထံနီၤဖးလၢဒၣ် မ့ၢ်လၢပဒိၣ်အဲၣ်ဒိးကးဘၢဝဲဒၣ် စီၤစီၤလၢအမ့ၢ်ဝဲဒၣ် သုးခိၣ်ဖံစၣ်တဂၤအတၢ်ကမၣ်, ဒီးအဲၣ်ဒိးကးဘၢဝဲအဂ့ၢ်အကျိၤ, ဒီးအဲၣ်ဒိးကဟုကယာ်ဝဲ, တအဲၣ်ဒိးလူၤဖီၣ်က့ၤဝဲဘၣ်, အဲၣ်ဒိးပျၢ်ဝဲဒၣ်တုၤလၢအတၢ်ကမၣ်ပူၤ, အိၣ်တ့ၢ်က့ၤ 7 သီလဲၣ်ဒီပုၢ်ဝဲၢ်, ပူၤဘျီနဟးက့ၤနၤပှၤဖီၣ်နၤအခွဲးယာ်တအိၣ်လၢၤဘၣ်. အဝဲန့ၣ်မ့ၢ်ပဒိၣ်အတၢ်ဖံးတၢ်မၤ, ကီၢ်ကၠီယိၤပဒိၣ်တၢ်မၤမး ပကတဲမးဒ်န့ၣ် ခံခါတခါ တၢ်ပဲာ်ထံနီၤဖးနီၤ, ဒီးအဝဲ ပတဲဒ်သိးမကီၢ်န့ၣ်နီၤ, ထုးန့ၢ်ဝဲဒၣ်ထံဖိကီၢ်ဖိအသးထဲတၢ်ဂ့ၢ်တခါန့ၣ်လီၤ. ဒ်သိးလၢ တၢ်ကးဘၢထံဖိကီၢ်ဖိအတၢ်ဆိကမိၣ်ဒီးအမဲာ်သၣ်ဒီးအနၢ်ကု, ဒီးပျဲလဲၤဝဲထဲကျဲတဘိ မ့ၢ်ဝဲတၢ်ခံထံၣ်ထံၣ်. တၢ်သၢထံၣ်ထံၣ်န့ၣ် ဒ်သိးယတဲမကီၢ်နီၤ, ဒုးပူၤဖျဲးဝဲဒၣ်ပှၤမၤတၢ်ကမၣ်လၢအကြၢးဝဲလၢကဘၣ်တူၢ်တၢ်ကမၣ်လၢအမူးဒိၣ်သ့ၣ်တဖၣ်န့ၣ်, ဒီးကွၢ်မဲာ်စ့ၢ်ကီးဝဲဒၣ်ပှၤလၢအအိၣ်ဒီးလီၢ်လၤလၢအထီသ့ၣ်တဖၣ်, လၢအမ့ၢ်ပှၤလီၢ်လံၤဖီဃး, ပကတဲမးပှၤဒိၣ်စိဒိၣ်ကမီၤလၢအပူၤကွံာ်သ့ၣ်တဖၣ်, အပၣ်ရမံၤအိၣ်ထဲလဲၣ်ဒ်ပတသ့ၣ်ညါဘၣ်. ယဆိကမိၣ်ကပဒိၣ်ဒီးကအိၣ်ဒီးတၢ်အၢၣ်လီၤအီလီၤဒီးအီၤဒီး မ့ၢ်လံဒီး ပဒိၣ်န့ၣ်ကပျံၤဘၣ်အီၤစ့ၢ်ကီး, ဘၣ်မတၤလဲၣ် အဝဲမ့ၢ်သုးခိၣ်ဖးဒိၣ်တဂၤဖဲန့ၣ်အခါ တၢ်လွံၢ်ထံၣ်တထံၣ်န့ၣ် မ့ၢ်ဝဲဒၣ်ယိၤအပဒိၣ်အန့ဆၢၣ် လၢအမၤဝဲဒၣ်ဒ်အံၤထီဘိတဘိယူၢ်ဃီ ဖဲလၢ ထံဖိကီၢ်ဖိအတၢ်ကီတၢ်ခဲ လၢတၢ်ဆီၣ်သနံး ပဒိၣ်မ့ၢ်ကဲထီၣ်သးန့ၣ် အဝဲကပျၢ်ဒိၣ်ထီၣ်ဟူမံၤဖျါသၣ်ဝဲဒၣ်တၢ်ကစီၣ်လၢအဂုၤအဂၤ န့ၣ်လီၤ. အဝဲမ့ၢ်ပကိးဝဲဒၣ်ပတဲဒ်လဲၣ်န့ၣ် ခွံဘျ့ခိၣ်ခွံပူၤသး ကးပံးတံၢ်ခံပူၤ အိၣ်ခူသူၣ်ဝဲဒၣ်ဘၢ ဘၣ်ဆၣ်သနာ်က့ တၢ်ဂ့ၢ်တခါအံၤလၢ ပနာ်သပှၢ်တၢၢ်လၢအိၣ်ဒီး ပှၤတဖုလၢအမ့ၢ်ခိၣ်နၢ်ဘျီၣ်ကရူၢ်တဖုလၢအဝဲသ့ၣ်မၤကွၢ်ဝဲဒၣ်ပဒိၣ်အတၢ်ဖံးတၢ်မၤသ့ၣ်တဖၣ် ဒီးသမံသမိးဝဲ, ဒီးထီဘိတဘိယူၢ်ဃီနခိးကွၢ်ကွၢ်နီၤ လၢဘျီၣ်ကရူၢ်မ့ၢ်အိၣ်ဖှိၣ်န့ၣ် တၢ်ဂ့ၢ်ခံခါအံၤန့ၣ် ကဘၣ်တၢ်စိာ်ထီၣ်အီၤဒီး debate အီၤဆူၣ်ဆူၣ်ကိၢ်ကိၢ် လၢ People's အ party မ့ၢ်ဂ့ၤ, လၢပှၤလၢအမ့ၢ်ဝဲဒၣ် ฝ่ายค้าน သ့ၣ်တဖၣ်လၢအအိၣ်လၢစဖါအပူၤ, အိၣ်လၢဘျီၣ်ဝါအပူၤန့ၣ် ဝဲကဆှၢဝဲဒၣ်ဆါဆါဘျါဘျါ လၢထံဖိကီၢ်ဖိနၢ်ဟူဒၣ်ဝဲ ဘၣ်ဆၣ်သနာ်က့နီၤ အဝဲသ့ၣ်မ့ၢ်ဖီၣ်တၢ်ဖးဟ့ၣ်တၢ်ဖးတဘျီဃီန့ၣ် အဝဲသ့ၣ်ပဒိၣ်အပှၤဒီးအါဒီး အဝဲဟ့ၣ်တၢ်ဖးဒီး လီၤတဲာ်, တၢ်ဂ့ၢ်တခါန့ၣ် ဘၣ်လီၤတဲာ်ဝဲ ဘၣ်ဆၣ်သနာ်က့နီၤ ဒုးကပီၤထီၣ်ဝဲဒၣ် ဒုးနၢ်ပၢၢ်အါထီၣ်ဝဲဒၣ်ထံဖိကီၢ်ဖိသ့ၣ်တဖၣ်, အီၣ်ဟိထီၣ်ဝဲဒၣ်ပဒိၣ်အခံလၢတမၤမူမၤဒါဘၣ် အါထီၣ်ဝဲဒၣ်ကွ့ၢ်ကွ့ၢ်လၢထံဖိကီၢ်ဖိအမဲာ်ညါန့ၣ်လီၤ. အဝဲမ့ၢ်ဝဲဒၣ်တၢ်ပဲာ်ထံနီၤဖး တစဲးဖိ လၢတၢ်ဂ့ၢ်လၢအရ့ဒိၣ်အကိၢ်သ့ၣ်တဖၣ်န့ၣ် လၢပဒိၣ်ကြၢးမၤဝဲန့ၣ် တမၤဝဲဘၣ်. မ့မ့ၢ်တခီ ပာ်စုဆံၣ်ဝဲတုၤလၢအတၢ်ဂ့ၢ်တလၢ ဒီးတကနူၤဃုနၢ်ဃုစ့ၢ်ကီးထံဖိကီၢ်ဖိအတၢ်ခွဲးတၢ်ယာ်ပသံဘၣ်. အိၣ်ဒၣ်တၢ်ဟ့ၣ်လီၤဝဲဘှဲၣ်ဝဲဒၣ်လၢစ့ ဟ့ၣ်လၢထံဖိကီၢ်ဖိလၢစ့တဂၤတကလး ဒ်သိးလၢ ပှၤထံၣ်အီၤဒီးပှၤစံးထီၣ်ပတြၢၤအဂ့ၢ်မး တၢ်တခါန့ၣ်ကဲဘျုးမး ဘၣ်ဆၣ်သနာ်က့နီၤ တၢ်ဂ့ၢ်လၢကြၢးဒိးန့ၢ်က့ၤတၢ်ထ့သိးတုၤသိးပှၤသံပှၤသးသမူ 85 ဖျၢၣ်န့ၣ် ကလီလီလီၤ. တဒိးန့ၢ်က့ၤတၢ်နီတမံၤဘၣ်, တန့ၢ်ဘၣ်က့ၤတၢ်ထ့သိးတုၤသိးဘၣ်. အဝဲဒၣ်န့ၣ်ဒီး ထံဖိကီၢ်ဖိလၢဘၣ်ကီဘၣ်ခဲသ့ၣ်တဖၣ် လၢတၢ်ခွဲးတၢ်ယာ်လၢဟီၣ်ခိၣ်လီၢ်လၢတၢ်ဖံးအီၣ်မၤအီၣ်သ့ၣ်တဖၣ် တၢ်အိၣ်တၢ်ဆိးအလီၢ်လၢကအါမးခါန့ၢ်ဝဲ ကထုးထီၣ်န့ၢ်က့ၤဝဲ တၢ်အုၣ်ကီၤလီၤတံၢ်လီၤဆဲးန့ၣ် အဝဲဒၣ်ပာ်စုဆံၣ်ဝဲဒၣ်န့ၣ်လီၤ. ပှဲၤန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ဘ့ၣ်မုၢ်ကုၢ်ဖှံမၤထီၣ်အထီဆူတၢ်မၤနၢၤဖီတၢၢ် ယကညီဖိကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအတၢ်ဘျုး.